လၢခိးဒီးတဟးလူၤဒွဲၣ်သဝီဒူဟုကၢ်သိးလၢအပူၤက့ၤ, အတၢ်ဂံၢ်တၢ်ဘါန့ၣ်တမ့ၢ်ထဲန့ၣ်လၢၤဘၣ်. ခီဖျိလၢ တၢ်ဒုးတၢ်ယၤဃုာ်ဒီးအကပၤအါ, အါန့ၣ်န့ၣ်န့ၣ် လၢတၢ်ဒိလၢခူဒိၣ်ဝ့ၢ်ဒိၣ်န့ၣ် တၢ်စးသးတၢ်ဒုးကဲထီၣ်တၢ်လၢယဟီန့ၣ်န့ၣ် အကဟဲကၢ်သိးအပူၤဒိၣ်လၢၤဘၣ်. ဘျီန့ၣ် အခဲကၢ်သိး ယဆိကမိၣ်သုးက့ဃိၣ်ကတဲဘၣ်သုလီၤလၢ အခဲန့ၣ် တဖုဒီးတဖုတၢ်အီၣ်န့ၣ် ကတုၤဝဲ ကတံာ်ကတီၤဂီၢ်န့ၣ် အတလဲၤလၢအဂ့ၢ်ဒိၣ်ဘၣ်ဒီးတုၤဘၣ် တၢ်ကီတၢ်ခဲအိၣ်ဖးအိၣ်ဖးဒိၣ်. အဃိန့ၣ်လၢခိးသုးဒုပတဘၣ်ယိၣ်ထဲန့ၣ်ဘၣ်. ပတဘၣ်ယိၣ်လၢၤဘၣ် မ့ၢ်ပတဘၣ်ယိၣ်ထဲန့ၣ်ဘၣ်. ခံခါတခါန့ၣ် အဝဲမၤဝဲတသ့လၢၤဘၣ်န့ၣ် သိးလၢအပှၤသးသီၣ်လၢတၢ်မဲာ်ညါကအိၣ်ဒံးဒီး ကအိၣ်ကၢဃာ်န့ၣ် အဝဲ လူၤမၤအိၣ်ထီၣ်ဝဲအသးသီၣ်လၢကဘီယူၤဒီးဟါမၢ်န့ၣ်န့ၣ် ကဘီယူၤဒီးကတတူၢ်ဘၣ်ဘူးဒီးကတတူၢ်လီၤပျံၤလီၤဖုးန့ၣ် တၢ်အဒိကျိဖးဒိၣ်သီၣ်ကလုာ်န့ၣ် အတဘၣ်နာ်က့န့ၣ် နကနၣ်နပျံၤတၢ် ဟဲကျိဖးဒိၣ်ဒီးတၢ်ဒုးကဲထီၣ်ဘၣ်တၢ်န့ၣ် ပှၤတနီၤအီၣ်မ့ၤတဘဲအစုကနီၤခိၣ်ကနီၤ အန့ၣ်ကျိဖးဒိၣ်သီၣ်ကျီတၢ်လီၤ. အခဲန့ၣ် ကဘီယူၤဟဲဖျးဖီခိၣ်ဒီးပစံး, ကဘီယူၤဟဲသီၣ်ဒီးပစံး, တၢ်န့ၣ် တၢ်ဒုးဖးညါ တၢ်လီၤပဒုးတီၢ် တၢ်ပတသ့ၣ်ညါန့ၣ် နာ်က့န့ၣ် ယအဲၣ်ဒိးတဲလိၤလိၤန့ၣ် ပယီၤန့ၣ် အဝဲကဘီယူၤဟးခးလီၤလၢတၢ်ခးပနီၣ်, ဃုဝဲတၢ်ခးပနီၣ်တခါတခါခးလီၤ. ဒ်သိးအလံပူၤဒၢမ့ၢ်ဂ့ၤ ဖိလဲၣ်ဒၢမ့ၢ်ဂ့ၤ နမ့ၢ်လဲၤခးတမ့ၢ်တခးဘၣ်. အကျိချံဒီးကဘၣ်ဟးခးဒီးအတၢ်ပနီၣ်အိၣ်ဒီဒူၣ် တမ့ၢ်ထဲဒ်ပန့ၣ်ခးအီၤတၢ်လီၤဒီဒူၣ် လၢသုးက့တဘျုးက့ၤ တမ့ၢ်ထဲ နဝဲတမ့ၢ်ထဲကီၢ်သူလ့ၤပှၤလၢတၢ်ကီၢ်ဂၤန့ၣ် လၢကီၢ်စဲၣ်ဂၤန့ၣ်အိၣ်ဒီဒူၣ်ဒီး အဃိန့ၣ် တၢ်လိၣ်ဖး ဒီးတၢ်ပီးလီန့ၣ်တမ့ၢ်အိၣ်အါထဲန့ၣ်ဘၣ်. အိၣ်အါထဲန့ၣ်ဘၣ်ဒီး မ့ၢ်ဘၣ်တဲလိၤလိၤန့ၣ် ကဘီယူၤသူနာ်က့န့ၣ် တၢ်ထီၣ်တဲာ်ထီၣ်ကျီလီၤ. တၢ်မၤစၢၤ ချုးလိာ်ခံချုးလိာ်ခံကန့ၣ်လီၤ. ဒီးကစၢ်ဘၣ်ကၠီလိသးနၤ တၢ်ကီတၢ်ခဲအိၣ်ရၣ်ယံၤလီၤ. တၢ်ပီးလီတလၢတပှဲၤက့ၤဘၣ်. ဒီးကဘီယူၤန့ၣ်အိၣ်နာ်က့တဂ့ၤခဲလၢာ်ဘၣ်. တဂ့ၤတနီၤတဂ့ၤတနီၤလီၤ. တၢ်ကီတၢ်ခဲအိၣ်ဒီဒူၣ်ယံၤလီၤ. အဃိန့ၣ် တလိၣ်ပျံၤထဲန့ၣ်ဘၣ်. တလိၣ်ပျံၤထဲန့ၣ်ဘၣ်န့ၣ် အဒိ တၢ်တဲန့ၣ် အလဲၤခးဝဲတၢ်ခးတဘၣ်က့ၤဘၣ်. ခးဝဲမ့ၢ်ဘၣ်တၢ်နာ်က့တဘၣ်ပှၤက့ၤဘၣ်. အမ့ၢ်ဘၣ်ပှၤတၢ်နာ်က့ပတသံက့ၤဘၣ်န့ၣ် အဘၣ်ဒိအိၣ်. အန့ၣ်ဝဲန့ၣ် ယအဲၣ်ဒိးတဲဟီန့ၣ် ယဆိကမိၣ်လၢတလိၣ်ဘၣ်ယိၣ်ထဲန့ၣ်ဘၣ်မး. အခဲဒီးမ့ၢ်ကတီၤလၢကၠိတဖျၢၣ်ဒီး ပခွဲးတၢ်ပူၤန့ၣ် တၢ်ဘၣ်လီၤ မ့ၢ်ခးဘၣ်ဖုး ပခွဲးတၢ်ပူၤ မ့ၢ်လီၤတုၤလၢပခိၣ်ဒီဟီဒီးန့ၣ် မ့ၢ်ကျိချံန့ၣ် ပှၤတ့လၢပဂီၢ် အမ့ၢ်လီၤတဲာ်လၢနကပၤတကဲးဟီဒီးဝဲ တၢ်ပျံၤဟီဒီး ပတဲလၢကသံၣ်တဝၣ်တဲ တၢ်ပျံၤန့ၣ်ကသံၣ်တဝၣ် တဲလၢပျံၤတဂ့ၤန့ၣ်ပျံၤလီၤ. ပှၤသံန့ၣ် အမူခါမး နတပျံၤအီၤဒီး အခဲအိၣ်လၢဟီၣ်ခိၣ်လာ်ဒီး ပှၤယီၢ်ဘၢလီၤအဖီခိၣ်ဒံးဒီး နကလဲၤပျံၤအီၤန့ၣ် အတၢ်ကဆၢထၢၣ်မၤနၤဒ်လဲၣ် တမၤမူနီတဘျီက့ၤဘၣ်. ပပျံၤဘၣ်တခါန့ၣ် တဘျီန့ၣ် တၢ်ပျံၤန့ၣ်အမိၢ်န့ၣ်ဝဲ ပတဲလၢအကသံၣ်ဘၣ် နာ်က့န့ၣ် ပမ့ၢ်ဆိကမိၣ်အါတဘၣ်သ့ၣ်ညါကဲအီၤန့ၣ် မ့မ့ၢ်တၢ်ပျံၤလၢတၢ်သံတၢ်ပှၢ်ကန့ၣ်တကလုာ်အီၤန့ၣ် ယဆိကမိၣ်ကယါဘျါသ့လီၤ. အန့ၣ်န့ၣ် အယအဲၣ်ဒိးအိၣ်မူနံၣ် 100 လီၤ နာ်က့ယကအိၣ်မူ 3 နံၣ် 4 နံၣ်လီၤ. အကန့ၣ် ကဘၣ်တၢ်ပျံၤန့ၣ် ပမံမံန့ၣ်သံလိာ်သ့လီၤ ပပျံၤတၢ်သံ. အန့ၣ် လၢတဖျးမ့ၢ်တၢ်ပူၤန့ၣ် ပလီၤတဲာ်သံသ့ၣ်ခံသ့လီၤ တဖျးမ့ၢ်တၢ်ပူၤန့ၣ် ကသံသ့မ့ၢ်လီၤမး အဃိန့ၣ်န့ၣ် ကဘီယူၤကခးယၤအဃိယကသံ မ့ၢ်ဆိကမိၣ်လီၤ ယမ့ၢ်ဟဲဝံန့ၣ်ကၠိန့ၣ် ယကဲလၢကျိချံတဖျၢၣ်န့ၣ်န့ၣ် ပှၤတ့ယကဲလၢယဂီၢ်ဒီး ကဟဲတုၤလၢယဂီၢ်တခီလီၤ. ပှၤမ့ၢ်တဟဲဝံန့ၣ်ကၠိန့ၣ်ဒီးယၤန့ၣ်န့ၣ် အမ့ၢ်ခးဝဲဒၣ်တဘၣ်ယၤဘၣ် မ့ၢ်ဘၣ်နၤယတသံဘၣ်ယၤန့ၣ်န့ၣ် အအိၣ်တဘျုးဘျုး မ့ၢ်ဆိကမိၣ်ရှဲယၤန့ၣ်န့ၣ် တမုၢ်နံၤမုၢ်သီန့ၣ် တအိၣ်လၢပစုပူၤနီတဂၤဘၣ် ကသံၣ်သရၣ် ကသံၣ်သရၣ်န့ၣ် ယကတဲနီၤ ကသံၣ်သရၣ်ဖးဒိၣ်တဂၤ ကတဲမ့ၢ်လၢမ့ၢ်ကဒီးတစ့ ကသံၣ်သရၣ်ဖးဒိၣ်တဂၤ အနၢ်ပၢၢ်ကသံၣ်သီကၠၢ်ကၠၢ်နၤလီၤ. နာ်က့န့ၣ် လၢတဖျးမ့ၢ်တၢ်ပူၤန့ၣ် အလဲၤမူဒါ လဲၤမူဒါဟဲက့ၤလၢကျဲ ကါအိၣ်ကတုၤဒီး အဝဲလဲၤတသ့ဟးလၢကီၢ် ဟးလၢကီၢ်လီၤ တၢ်တဝါထီၣ်ဒီးသံလီၤ. ကသံၣ်သရၣ်ဖးဒိၣ်တဂၤ ကတီၤထီၣ်ဆံးလၢကၠၢ်ကၠၢ်နၤနၤ နာ်က့လၢတၢ်တပာ်သးတီၢ်ပူၤန့ၣ် ဟးထီၣ်လၢဟံၣ်ဂီၤခီန့ၣ် သူၣ်ဖှံသးညီလီၤ ဟဲက့ၤတဘျီလၢအစိၤလီၤ. အဖိမါဖုသံပျီၢ်သံကၠၢ်န့ၣ် တၢ်သံန့ၣ်န့ၣ် ဟဲအိၣ်ပှၤသ့ကိးမုၢ်နံၤဒဲး ကိးဆၢကတီၢ်ဒဲး ကိးနၣ်ရံၣ်ဒဲးလီၤအဃိန့ၣ်န့ၣ် ကဘီယူၤန့ၣ်ပျံၤအီၤဖဲကြၢးဘၣ် ယကသံလၢကဘီယူၤ ယကသံလၢမနုၤလဲၣ်န့ၣ် ပတသ့ၣ်ညါလီၤပသးဘၣ်. အဆၢကတီၢ်ဘၣ်န့ၣ် ပလဲၤလီၤ. နကၢခးလိာ်ခီၣ်ဒ်တန့ၣ် ပမ့ၢ်ဆိကမိၣ်လီၤတလီၤဆဲးကၠၢ်န့ၣ် တခါဃီဒီးဆိကမိၣ် ပပျံၤတၢ်စှၤလီၤတက့ၢ်. မ့ၢ်ယတဲယၤလဲၣ်န့ၣ် ယဲနာ်က့ ယမၤစှၤလီၤ ယတၢ်ပျံၤကၠၢ်လီၤ ယသံတဘူၣ်ဘၣ်လၢညါ ယသံတဘူၣ်လၢညါန့ၣ် လီၤဂာ်ခဲယသံဘူၣ်လံ ယတအဲၣ်ဒိးသံန့ၣ်ဆါလံဘၣ်. အမ့ၢ်န့ၣ် ယမ့ၢ်သံန့ၣ် ယမ့ၢ်တဘံလံဘၣ် ဆၢကတီၢ်ခဲန့ၣ် ယအဲၣ်ဒိးတဲယၤ အဃိန့ၣ်န့ၣ် တၢ်ပျံၤန့ၣ်လၢညါပပျံၤ ပပျံၤဒီး ပကပျံၤလၢကျိလၢဝၣ်ဒီး လၢတၢ်ဒုးတၢ်ယၤ ကျိချံကဘၣ်ပှၤန့ၣ် ပမ့ၢ်ဆိကမိၣ်ဒၣ်က့ၤ ပှၤလၢတထံၣ်ဘူးကျိနီတဘျီန့ၣ် ဘၣ်သံကျိအိၣ်, ပှၤတကဲသုးဘၣ်သံလၢကျိအိၣ်, ပှၤလၢတထံၣ်ဘူးကျိနီတဘျီ ကျိဝံၤဆါဘၣ်သံအီၤဒ်အကျိအိၣ်လီၤအဃိန့ၣ်န့ၣ် မ့ၢ်ကဲန့ၣ်ဟီဒုး တလိၣ်ပျံၤဆူန့ၣ်ဘၣ်, တပျံၤဆံးလီၤက့ၤတကဲးန့ၣ်, တမၤဆံးလီၤက့ၤတၢ်ပျံၤတၢ်န့ၣ်သ့လီၤဘၣ်န့ၣ်လီၤ. ကဘီယူၤန့ၣ်တဘၣ်ပျံၤဆူန့ၣ်ဘၣ်, အဝဲ ကျိချံကျိသၣ်ကအိၣ်လၢလၢလီၢ်လီၢ်လၢကသူဝဲဒ်သိးအသးလီဝဲတဲတမ့ၢ်ဘၣ်. ဝံၤဒီးတၢ်ခးပနီၣ်န့ၣ် တမ့ၢ်အိၣ်ထဲမုၢ်ကၠီကီၢ်ဒီး တမ့ၢ်ထဲ အဝဲ သုးက့ယဲၢ်ပူၤ တမ့ၢ်ထဲ ဒ်မုၢ်တပီၤဘၣ်, ဒ်မုၢ်ဟဲခးဝံၤဝဲ ကဟဲခးဝံၤခးက့ၤ တဟးခးကဟဲခးဝံၤခးက့ၤလီၤဖဲန့ၣ် တမ့ၢ်မ့ၢ်ဘၣ်န့ၣ်, တမ့ၢ်မ့ၢ်အီၤ ကဘၣ်ခးဒီးအတၢ်လီၢ်လၢအဂၤဒီး တလိၣ်ကိၢ်ထဲန့ၣ်ဘၣ်, ကိၢ်တကဲဖိတကဲဖိဘၣ်လီၤ, လၢတချုးဘၣ်, ဟဲလၢယိၤကီၢ်ဘၣ်နၤ, တဟဲဘၣ်, ဒီးနၢ်ဟူတဲမး ဟဲလၢဟဲကျဲလၢစီၣ်လဲၤထါ ဟဲအိၣ်ပာ်လၢယိၤကီၢ်ဘၣ်တနီၤ နၢ်ဟူတခါန့ၣ် အဃိန့ၣ်န့ၣ် ယတဲမ့ၢ်န့ၣ် ပနၢ်ဟူဒီးပထံၣ်လၢမ့ၢ်န့ၣ် အဝဲတအိၣ်နီၤလီၤတံၢ်လီၤလၢထံၣ်လၢမ့ၢ်မး, နၢ်ဟူဒီးထံၣ်လၢမ့ၢ်နၢ်ဟူဒီးအဝဲတပျၢ်ဖးယံၤလီၤတခါန့ၣ်လၢတန့ၢ်ဘၣ်, ယတဲဒၣ်ဘူးတဲလီၤ ဖဲမဟါကၢန့ၣ် အတဲပယိၤသုးဆှၢန့ၣ် ယိၤသုးအချံဆှၢန့ၣ် တ့ၢ်လီၤတၢ်အီၤတဲဒၣ် လီၤတံၢ်ဧါန့ၣ် အပာ်ဖျါလၢတရားဝင်လီၤပျံၤန့ၣ် ယထံကီၢ်လၢသုးကမ့ၢ်ဧါတဲန့ၣ် မ့မ့ၢ်န့ၣ် ယိၤသုးမ့ၢ်ဆှၢန့ၣ်ပျီတၢ်အီၤလီၤတံၢ်န့ၣ် ဂ့ၤလံ, ပကလဲၤမၤန့ၢ်လီၤတၢ်ဂီၤတဘ့ၣ်ဒီး အထီဒါမ့ၢ်န့ၣ် လီၤတံၢ်လီၤဆဲးတခါဘၣ်လံ, အဃိဒီးပတဲလီၤ န့ၣ် ပယီၤချံဒီးပယီၤကစၢ်, အဃိန့ၣ်န့ၣ် အန့ၣ်န့ၣ် တမ့ၢ်လၢပှၤတဲလၢတၢ်ချၢသဝီဖိတဲမး, တၢ်ကရၢကရိပှၤလၢသုးရ့ၣ်သုးဒ့အိၣ်တၢ်မဲာ်ညါပာ်ဖျါထီၣ်ဝဲလီၤ, ကမၣ်ဖျါဒိၣ်တပျၢ် နၢ်ဟူဘၣ်တဲဒီးကွဲးထွဲဝဲ, နၢ်ဟူဘၣ်တဲဒီးတဲထွဲ, ပှၤတဲဒၣ်ကမၣ်လီၤ အဝဲမၤကမၣ်ပူၤခံဂၤန့ၣ် အိၣ်ဒီဒူၣ်လီၤ. တၢ်လီၤနတဲတၢ်နၢ်ဟူဘၣ်န့ၣ် မ့ၢ်တသ့နီတခီဘၣ်, မ့ၢ်တသ့ဘၣ်ဒီးတမ့ၢ်ဘၣ်, အမ့မ့ၢ်န့ၣ် ပသ့ၣ်ညါ, မ့ၢ်တသ့ဘၣ် အဖးကီညါ, အဝဲတၢ်သိၣ်သီတၢ်ဘျၢအိၣ် ကဘၣ်မၤဆှၢကဲတၢ်အီၣ်မ့ၤ ပဖျီမၤကဲမ့ၢ်ကလၢ ကယဲၢ်န့ၣ် အတၢ်သိၣ်သီတဘၣ် တၢ်ဖးကီညါ, မ့ၢ်မၤနီၢ်ကီၢ်ဃီဒီးအဝဲတၢ်ကမၣ်အိၣ် တၢ်ဘၣ်တၢ်မၤသ့ အကျဲအိၣ်, လၢမဟါကၢၣ်ဒဲလၢပှၤလံၤဖုအီၤန့ၣ် ဒီး တအါထီၣ်ဘၣ်, အိၣ်ဒံးလီၤလီၤ, အဝဲသ့ၣ်ကလီၤစှၤတစဲးဒ်န့ၣ်, ဟဲအါထီၣ်လၢတချုးလၢအထံၣ်သး တဲကနၣ် တဘၣ်ခဲလၢာ် မ့ၢ်တဲကဘျီဖးထီကွံာ်လီၤ တဲဖဲန့ၣ်ဘၣ်နီၤနီၤ, ဒီးခီၣ်ဒ်န့ၣ် တၢ်ဘၣ်သုးက့ၤကန့ၣ်န့ၣ် အဝဲထံၣ်လီၤလံၤန့ၣ်ဒီး ကစၢ်န့ၣ် လၢအိၣ်လၢညါတဘ့ၣ်န့ၣ် အဝဲတစၢ်ဘၣ် တီၢ်ဘၣ်ယါတစၢ် လၢခံဘ့ၣ်န့ၣ်စၢ်, အတၢ်ကန့ၣ်န့ၣ် မ့ၢ်နီၢ်နီၢ်ကီၢ်ကီၢ်လံၤန့ၣ်ဒီး အဝဲကွဲး, ပှၤကွဲးန့ၣ်အီၤဒီး စၢ်ဝဲကန့ၣ်သ့က့ၤ, သုးက့ၤကန့ၣ်န့ၣ် အတကွဲးလံာ်ဒ်သိးယၤလီၤ အတကွဲးလံာ်ဘၣ် ပှၤကွဲးန့ၣ်အီၤဒီး ပှၤမ့ၢ်စၢ်န့ၣ် စၢ်ဝဲကလီၤ, ယတဲဒ်သိး ဘၣ်မ့ၢ်အဝဲ အတရဲၣ်လံာ်န့ၣ်ဘၣ် လၢယရဲၣ်က့ၤဘၣ်, အကွဲးန့ၣ်အီၤဒီးစၢ်ဝဲ ယဒီးတဲ ခီန့ၣ် မ့ၢ်ကလၢတၢ်ကစီၣ်န့ၣ် တဘျီတခီၣ်န့ၣ် အဒိယၤလီၤ, အဝဲန့ၣ် ယတသ့ၣ်ညါယမၤနာ်က့ ပှၤတဲလၢယမၤကဲကန့ၣ်န့ၣ် ပှၤဆိကမိၣ်ကမၣ်ကန့ၣ် အိၣ်ဒီဒူၣ်လီၤမး တၢ်ကစီၣ်တၢ်ဒုးကန့ၣ် အိၣ်ဒီဒူၣ်လီၤအဃိန့ၣ်န့ၣ် တနီၤနီၤဒ်အတမ့ၢ်ဘၣ်, တမ့ၢ်နီတစဲးဘၣ်ဒီး ပှၤဆိကမိၣ်ကမၣ်ဆၢတဲာ်ကမၣ် ပှၤမၤကမၣ်လိာ်သးန့ၣ်, တမ့မ့ၢ်လၢတဲလၢသုးက့ၤကန့ၣ် အဝဲ မ့ၢ်အဝဲကစၢ်စၢဃိန့ၣ် အဝဲဘၣ်အုၣ်ကီၤဝဲန့ၣ် အဃိန့ၣ် လဲၤဘၣ်ထွဲဒီးလၢကရၢခိၣ်အလံာ်တၢ်န့ၣ်ဖီခိၣ်ဒီး အဝဲကွဲးထွဲဝဲ, ခီမီ NCA န့ၣ် ကရၢခိၣ်လဲၤစၢဝဲဒီး အဝဲ ကီၢ်ခိၣ်ဒီးသုးကျိၤလဲၤစၢဝဲန့ၣ် လၢယသ့စ့ၢ်ဒီးမ့ၢ်လဲၤစၢ, လၢ KNU န့ၣ်န့ၣ် အဝဲကရၢခိၣ်ဒီးသုးကျိၤလဲၤစၢ, အဃိန့ၣ်န့ၣ် အဝဲ ကရၢခိၣ်ဒ်ကလဲၤဝဲဒီး NCA ဒီးကီၢ်တၢ်န့ၣ်အဃိဒီး ခံဂၤန့ၣ်ဒီး စၢဝဲတၢ်န့ၣ်ဒီး ထံၣ်လီၤမံၤတၢ်န့ၣ် အဝဲ နသးဟးဂီၤ နကွၢ်လၢအဘ့ၣ်ခီနသးဟးဂီၤ နမ့ၢ်ဆိကမိၣ်ထံထံန့ၣ် တလိၣ်သးဟးဂီၤဘၣ်. ဆိကမိၣ်ထံထံန့ၣ် တၢ်ဝဲန့ၣ်လံာ်ကဘျံးမၤတၢ်လီၤ. လံာ်ကဘျံးမၤတၢ်န့ၣ် နီၢ်နီၢ်ကီၢ်လၢနသးဝံၣ်ယသးဝံၣ်နအိၣ်ဒ်လဲၣ် လၢဟီၣ်ကဝီၤဝဲန့ၣ် ဟီၣ်ကဝီၤဝဲန့ၣ် လၢပှၤမၤတၢ်ဖိ အကျါဒ်သိး သုးမုၢ်သံၣ်ဘိကျါမ့ၢ်ဂ့ၤ လၢကမျၢၢ်ကျါမ့ၢ်ဂ့ၤ အသးအိၣ်ဘၣ် အသးကလဲၤတၢ်တကးတလဲၤဘၣ်. မ့ၢ်တလဲၤဘၣ်န့ၣ် လံာ်ကဘျံး လံာ်ကဘျံးလီၤ. လံာ်ကဘျံးန့ၣ် အဝဲထီၣ်အလံာ်ပှဲၤနီတမံၤဘၣ်. နသးဟးဂီၤတသ့ နမ့ၢ်ဆိကမိၣ်ထံထံန့ၣ် ဟးဂီၤမ့ၢ်သ့သ့ယံာ်ဒ်တသ့ဘၣ် လံာ်ကဘျံးဖီခိၣ် လၢအနီၢ်နီၢ်ကီၢ်ကီၢ်န့ၣ် တုၤလၢတၢ်သံတၢ်မူနီၢ်နီၢ်ကီၢ်ကီၢ်န့ၣ် တၢ်ကံၢ်လၢမ့ၢ်ဖျါလီၤန့ၣ် နလဲၤန့ၣ်လီၤ. ယအဲၣ်ဒိးတဲဒ်လီၤ လံာ်ကဘျံး လံာ်ကဘျံးလီၤ. အဒိ ယကထုးလီၤလံာ်ဂ့ၤ ခဲန့ၣ် ပကမၤသကိးဒီးဒူၣ်ဖုတဖုန့ၣ်လီၤ. ပကမၤလီၤပှီၢ်ပယီၤလီၤ. ပကမၤလီၤပှီၢ်ပယီၤလီၤ. ပကသူဒီးပဖီၣ်လံာ်မၤသကိးတၢ်န့ၣ်လီၤ နထံၣ်လီၤ. နကဘၣ်ခဲမုၢ်ဆ့ၣ်ခဲဆ့ၣ်ဒ်ကဘၣ်လီၤလီၤ ဆိကမိၣ် ဖီၣ်လံာ်စုလဲၣ်ဒ်ကမၤလီၤ ကလဲၤထီၣ်ဒုးနၤလီၤ. လံာ်လီၤ. တၢ်န့ၣ်အဃိန့ၣ် တၢ်သးတဘျီန့ၣ် ပထုးလီၤလံာ်ဘီဘၣ်ရၤလီၤန့ၣ် ပတဲသကိးတၢ်ဝံၤလီၤဒ် ပထုးလီၤလံာ်ဘီဘၣ်ရၤလီၤ. အဃိန့ၣ် ဒ်သိးပှၤဖးပှၤနၢ်ပၢၢ်ပသ့မ့ၢ်န့ၣ်န့ၣ် ကကဲထီၣ်ဝဲဒၣ် ပှၤသးသဟီၣ်မ့မ့ၢ်န့ၣ် ကဖျါဂ့ၤဒီးန့ၣ် ပှၤကွဲးဂ့ၤတၢ်လီၤ. နီၢ်နီၢ်ကံၢ်လၢတမ့ၢ်ဘၣ်. မ့ၢ်ဘၣ်တဲလိၤလိၤန့ၣ် ပှၤလံာ်ဘီဘၣ်ရၤလီၤ statement န့ၣ်န့ၣ် အါတက့ၢ်ပှၤကွဲးဂ့ၤဒီး ပှၤကွဲးလီၤ. ပှၤကွဲးဘျ့တၢ်လီၤ. ပမ့ၢ်တၢ်မၤ ဒီးတၢ်ဝဲန့ၣ်န့ၣ် အိၣ်ဒၣ်လံာ်ကဘျံးလီၤ. ပမ့ၢ်အသံကွၢ်ထဲန့ၣ် ဘၣ်န့ၣ် ယကတဲဘၣ်လီၤတၢ်အိၣ်သးနီၢ်နီၢ်ကီၢ်ကီၢ် အဝဲဒၣ် ပယီၤသုးပဒိၣ်န့ၣ် လၢညါန့ၣ်န့ၣ် အိၣ်တခါလီၤ. တခါလီၤန့ၣ် အဝဲပၢဝဲလၢ ပတဲလဲၣ် ကလုာ်ဒူၣ်သိသနူဒီး သုးမီၤစိရိၤန့ၣ် ပၢဝဲတခါလီၤ. လၢခံလီၤန့ၣ် အဝဲ အဂံၢ်ဘါန့ၣ်ဘၣ်ကီးဖဲတၢ်လီၤ. ပဒိၣ်မၤပဒိၣ်တၢ်မၤ သုးမၤသုးတၢ်မၤ လၢခံလီၤန့ၣ် တုၤလၢအဝဲ ဟံးဝဲတၢ်စိတၢ်ကမီၤဝဲလါ February န့ၣ် နမ့ၢ်ကွၢ်ဖဲန့ၣ်န့ၣ် ပယီၤသုးပဒိၣ်န့ၣ် လၢညါန့ၣ်န့ၣ် အိၣ်တခါလီၤ. တခါလီၤန့ၣ် အဝဲပၢဝဲလၢ ပတဲလဲၣ် ကလုာ်ဒူၣ်သိသနူဒီး သုးမီၤစိရိၤန့ၣ် ပၢဝဲတခါလီၤ. လၢခံလီၤန့ၣ် အဝဲ အဂံၢ်ဘါန့ၣ်ဘၣ်ကီးဖဲကျဲနီၤ ပဒိၣ်မၤပဒိၣ်တၢ်မၤ သုးမၤသုးတၢ်မၤ လၢခံလီၤန့ၣ် ပဒိၣ်တနီၤန့ၣ် တမၤလၢၤတၢ်ဘၣ် အဝဲပှၤကိးလၢ CDM န့ၣ် အဝဲန့ၣ် တမၤလၢၤတၢ်ဘၣ် ပဖိဒိၣ်လၢအလီၢ် ဟးထီၣ်နီၤ ဟးထီၣ်တၢ်မၤနီၤ ဟးပူၤဖျဲးသးနီၤ တၢ်မၤဖျဲးလီၤဖျဲးလီၤအဃိန့ၣ် ပဘၣ်ဟံးပှဲၤလၢအသုးကျါန့ၣ် သုးလၢမၤသးလၢ အခိၣ်နူာ်မၤမၤ smart လဲၣ်န့ၣ် ဟံးထီၣ်ဟဲက့ၤထၢနုာ်က့ၤဖဲအံၤ အသုးရ့ၣ်ပူၤနီၤ ဟဲက့ၤထၢနုာ်ဖဲအံၤ အသုးက့ပူၤနီၤ ဟဲက့ၤထၢနုာ်ဖဲ ပှၤလၢအလီၤမၢ်ဖဲဒီဒူၣ်န့ၣ် အဝဲ ထၢနုာ်ပှဲၤက့ၤ ထၢနုာ်ပှဲၤက့ၤလၢ ဝဲၤကျိၤပူၤ လၢဝဲၤဒ့ပူၤ လၢ တၢ်ဆါဟံၣ်မ့ၢ်ဂ့ၤ လၢတၢ်ကပၤကပၤန့ၣ် ဒီး ထၢနုာ်ထၢနုာ်အပှၤဖဲန့ၣ် အတၢ်အိၣ်ဘၣ်စၢၤဖဲကြၢးန့ၣ် အတၢ် လီၤကထူၣ်ကန့ၣ် လီၤကထူၣ်ကန့ၣ်န့ၣ် ပှၤအိၣ်ဘၣ်စၢၤဖဲနီၤနီၤန့ၣ် အဝဲလၢဟံၣ်ဖိဃီဖိမ့ၢ်ဂ့ၤ လၢ ဘူတံၣ်စံၣ်မ့ၢ်ဂ့ၤ မ့ၢ်ဟးထီၣ်မ့ၢ်ဂ့ၤဒီး တနီၤနီၤန့ၣ် ပကလၢ အဝဲပာ်ပာ်ဒ့ၣ်ပာ်မၤဝဲဒၣ်သုးမီၤစိရိၤကၢခိၣ်န့ၣ်န့ၣ် အဝဲ အဖိမါမ့ၢ်န့ၣ် ဆိက့ကဘၣ်ဟးထီၣ် အဟးထီၣ်ဝဲတနီၤဒံး အဃိန့ၣ်န့ၣ် တမၤလၢမူဒါဘၣ်ဟးထီၣ်တနီၤ ဒီးအသးတပာ်ဖှိၣ်မၤသကိးလၢတခိၣ်တနီၤ ဒီးဟံးဖးယံာ်မူဒါလၢပၢပြးတနီၤန့ၣ် အဂံၢ်ဘါလၢသုးဘၣ်န့ၣ် အတၢ်လီၤတၢ်ဖးဒံး အဃိန့ၣ်န့ၣ် မုၢ်ကီၢ်န့ၣ် အဟံးဝဲန့ၣ် ပၢပြးန့ၣ် အိၣ်ကန့ၣ်ဒီးလၢသုးအိၣ်ကန့ၣ် လုၢ်ဒိၣ်စိသမူဒီး အဝဲသုးမီၤစိရိၤန့ၣ် ပၢတကွၢ်တၢ် ခဲကလုၢ်ဒိၣ်စိသမူန့ၣ် အဝဲထုးဘၣ်သးဒုးတၢ်ကန့ၣ် မ့ၢ်ဂ့ၤတမ့ၢ်ဂ့ၤန့ၣ် တကတီၢ်ဂီၤန့ၣ် အဝဲ အတၢ်ကရၢကရိတခါလၢ တၢ်ပၢတၢ်ပြးဒီးသုးန့ၣ် အခဲအံၤန့ၣ် သုးကဘၣ်ဟံးစၢၤက့ၤတၢ်ပၢတၢ်ပြးန့ၣ် အပှၤဂံၢ်ဘါလၢအအိၣ်ဖဲန့ၣ်န့ၣ် က့ၤလီၤစှၤက့ၤလၢဟံးပၢပြးယၤအံၤ အဃိန့ၣ် အတၢ်အိၣ်ဘၣ်စၢၤဖဲကြၢးန့ၣ် တၢ်လီၤကထူၣ် လၢညါန့ၣ် မ့ၢ်ခီၣ်ဃံဒဲးလဲၣ်ခဲန့ၣ် ကဲထီၣ်ကလဲၤဒိၣ်ဘၣ် ဝံၤန့ၣ် လၢညါန့ၣ် ထၢဝဲသုးန့ၣ် ဒိသုးရ့ၣ်တရ့ၣ်န့ၣ် ဘၣ်ထၢဝဲသုးသီဖိသၢဂၤသၢဂၤဒဲးန့ၣ် အခဲဝဲန့ၣ်န့ၣ် ပတထၢဘၣ်အသးန့ၣ် ပှၤလၢအိၣ်ပာ်န့ၣ် ဟးထီၣ်ကွံာ် လၢခိၣ်နၢ်ကျါတနီၤန့ၣ် ဟးထီၣ်ကွံာ် ကန့ၣ်အဃိန့ၣ် တၢ်ကီမုၢ်ကီၢ်လၢနဘၣ်ယိၣ်လၢကဟဲဒံးယါန့ၣ် လၢယဲတၢ်ထံၣ်နီၤမၤဒီး တၢ်မုၢ်လၢ်ဒုးတအိၣ်ဘၣ် လၢကဟဲဝဲလၢခီၣ်ဒီးကမၤဒိၣ်တမုၢ်န့ၣ် အမျးကတဖျါလၢၤဘၣ် န့ၣ် တမ့ၢ်တမ့ၢ်ဝံနာ်က့ ပခီၣ်ကွၢ်သးဘၣ် ယဲယထံၣ်ယဲနီၤမး တဘၣ်ဃီဒိၣ်ဘၣ် ဒီးလၢပကဘၣ်ဟံးတၢ်ခွဲးဒ်လဲၣ် ဝံၤဒီးကရၢၢ်ကရၢဖီခိၣ်န့ၣ် သ့ၣ်ညါပကဘၣ် မၤဒ်လဲၣ် ဒီးတၢ်ကီမုၢ်ကီၢ်လၢ အနဲၣ်လီၤလၢ ကဘီယူၤကဘၣ်လဲၤခးဖဲန့ၣ်ဖဲန့ၣ်န့ၣ် တၢ် ပှၤလၢတီခိၣ်ရိၣ်မဲဒီးထဲဒၣ်သၢဂၤလွံၢ်ဂၤန့ၣ်န့ၣ် အခံဆ့ၣ်နီၤအခီၣ်မ့ၢ်တကျၢၤဒီးမ့ၢ်လီၤဃံၤန့ၣ် တၢ်နဲၣ်လီၤတအိၣ်လၢၤဘၣ်န့ၣ် ကဘီယူၤကဟဲခးလီၤန့ၣ် တၢ်နဲၣ်လီၤတနီၤဂၤလၢၤဘၣ် ဒီးကဘီယူၤကဟဲအိၣ်သကိးနၤဂီၢ်ဟဲက့ၤန့ၣ် တၢ်လုၢ်တကျၢၤဘၣ် မ့မ့ၢ်လၢ မုၢ်ကီၢ်လၢဒဲလၢပှၤကွၢ်အဂီၢ်ဖျါန့ၣ်တဲဒၣ်တဲနၤဒ်အဝဲန့ၣ်န့ၣ် အလီၤတံၢ်လီၤမး အလီၤတံၢ်ဒ်လဲၣ်န့ၣ် ဖဲ connection အိၣ်လီၤနီၤ ဖဲန့ၣ် အဒိ ယဖီၣ်ပယီၤ SIM card နီၤ ပယီၤအဖိနီၤ ယတဲဒၣ်ခဲန့ၣ် အဝဲအိၣ်လၢအလီၢ်န့ၣ် နအိၣ်ဖဲလဲၣ်န့ၣ် အဖျါလီၤမး ဘၣ်မနုၤန့ၣ် နက့လၢာ်န့ၣ် သ့ၣ်ညါဝဲ နဘၣ်တဲနၤက့ နအိၣ်လၢ area ချၢန့ၣ် အဝဲသ့ၣ်ညါချၢလီၤမး အဝဲအခိၣ်မူဒိၣ်န့ၣ်ဖျါန့ၣ်လီၤ နအိးထီၣ်ဘျီဃီန့ၣ် အဝဲ အိၣ်လၢခိၣ်မူန့ၣ် အမူပျဲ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  အပှၤတဂၤတဲန့ၣ်အိၣ်ဒီးလီၤ အိၣ်ဒ်ဒ် နသ့ၣ်ညါဝဲလီၤတံၢ် အဝဲနတဲတၢ်ဂ့ၢ်မနုၤလဲၣ် နတဲထီဒါအီၤ နတဲဒၣ်န့ၣ် နတဲလီၤတၢ်ဂုၤတၢ်ဂၤလၢအသ့တပၤ မ့ၢ်တဲဘၣ်ဃးလၢထံရူၢ်ကီၢ်သဲးမ့ၢ်ဒၣ်အီၤကနၣ်ထံဝဲ အဝဲဒၣ်န့ၣ်ဒီး ဘၣ်ခိၣ်မူအိၣ်လၢအအိၣ်ဒီး အဝဲ internet လၢအဝဲ scan န့ၣ် တၢ်ချၢကထံန့ၣ် အခိၣ်မူအိၣ်လၢန့ၣ် ပယီၤသုးဖီၣ်ဘၣ် ဒီးလၢအဝဲခဲန့ၣ် အဝဲ သုးကီၢ်တၢ်ဆဲးကျိးအိၣ်လၢအအိၣ်ခဲလၢာ်လီၤ. နတဲတၢ်မနုၤန့ၣ် ပကွၢ်တၢ်ခဲလၢာ် နတဲတၢ်ခဲလၢာ်န့ၣ် က့ၤအီၣ်ကွၢ်အိၣ်ခဲလၢာ်လီၤ. နတဲတၢ်မနုၤ နဆိၣ်တၢ်မနုၤ နမၤမနုၤနအိၣ်ဖဲန့ၣ် ပှဲၤမံးနံးပှဲၤစဲးကး လၢဆၢကတီၢ်ဖဲန့ၣ် လၢတၢ်လီၢ်ဖဲလဲၣ် ဖျါ တၢ်ဂ့ၢ်မနုၤလဲၣ် တၢ်ဆဲးကျိးအိၣ်လၢအအိၣ်ခဲလၢာ်လီၤ. နတဲတၢ်မနုၤန့ၣ် ပကွၢ်တၢ်ခဲလၢာ် နတဲတၢ်ခဲလၢာ်န့ၣ် က့ၤအီၣ်ကွၢ်အိၣ်ခဲလၢာ်လီၤ. နတဲတၢ်မနုၤ နဆိၣ်တၢ်မနုၤ နမၤမနုၤနအိၣ်ဖဲန့ၣ် ပှဲၤမံးနံးပှဲၤစဲးကး လၢဆၢကတီၢ်ဖဲန့ၣ် လၢတၢ်လီၢ်ဖဲလဲၣ် ဖျါ တၢ်ဂ့ၢ်မနုၤလဲၣ် ဖျါ နက့အိၣ်ဒံးအါ နတအိၣ်လၢၤဘၣ် နဖျါန့ၢ်နၤခဲလၢာ်တၢ်န့ၣ်အိၣ် အဝဲန့ၣ် ဒီးပှၤဒုးတန့ၢ်ခဲလၢာ်ဘၣ် ဖိန့ၣ်အိၣ်လၢကကွဲၢ်ကကွဲၢ်န့ၣ် အဃိန့ၣ် နဝဲကလူၤကွၢ်ဝဲလီၤလၢဃိလၢဒိၣ်ဒိၣ်ပၢၢ်ပၢၢ်လဲၣ် ဒိ ယဆိကမိၣ် ယတသ့ၣ်ညါလၢၤဒၣ် ယဆိကမိၣ်န့ၣ် ဒိ မုၢ်တြီၢ်ကီၢ်ရ့ၣ်ပူၤန့ၣ် သူဖိန့ၣ်ကွၢ်ဝဲဒၣ်ဖျၢၣ် တကထိလီၤ ကွၢ်လီၤကဖျါပှဲၤပှဲၤပှဲၤလီၤ နာ်က့ကကွၢ် ဖိတဖျၢၣ်န့ၣ်ဒၣ်လဲာ် ပှၤသဝီဖိလီၤ ဖိတဖျၢၣ်ဒၣ်လဲာ် ကမ့ၢ်ပၢပြး ဖိတဖျၢၣ်န့ၣ်ကမ့ၢ်ဒၣ်လဲာ် သူဖိလီၤ သူဖိလီၤ ဖိတဖျၢၣ်န့ၣ်ခိၣ်နၢ်လီၤ ဖိတဖျၢၣ်န့ၣ်ပျဲၤလီၤ ပကကွၢ်ကွၢ်လီၤ လၢအရ့ဒိၣ်လုၢ်အီၤန့ၣ် ယဟံးဃာ်ဝဲ ဟံးဃာ်လီၤဒီး ကမဲမိၢ်ကဖဲတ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 ဲလီၤ ဘျီနတဲခဲလၢာ်န့ၣ် လဲၤတုၤဖဲလီၤ ဘျီကကွၢ်ဝဲလီၤ ကကွၢ်တနံၤလီၤတနံၤလီၤ နတဲဒၣ်န့ၣ် ဘျီ ခိၣ်နၢ်တဲဒၣ်န့ၣ် တဲဒၣ်ဆဲးကျိးအမၤတၢ်န့ၣ် နအိၣ်လၢဖီၣ်ခဲလၢာ်လီၤ ဝဲန့ၣ်တဘၢနီတခါဘၣ် လၢကၠီၣ်တဲာ်ကီၢ်န့ၣ်ခဲန့ၣ် ဖိန့ၣ်ခဲလၢာ်တက့ၢ်လီၤ နတဲန့ၣ်မ့ၢ်ခဲလၢာ်လီၤ ကၠီၣ်တဲာ်ဒ်လီၤတံၢ်ဒိၣ် ကၠီၣ်တဲာ်န့ၣ်လီၤတံၢ်ဒိၣ်န့ၣ် အဝဲ ခီဖျိအတၢ်ဖိလၢပှဲၤဒီးဆီလီၤခဲလၢာ် နတဲဒီးဘျီဃီန့ၣ် ကနၣ်ဝဲအိၣ်ဒီး ခဲလၢာ်ကဆ့ကီးလီၤ ကၠီၣ်တဲာ် တလၢ ခီၣ်ကနၣ်တၢ်အိၣ် နာ်က့ဆိကမိၣ်အတၢ်ပီၣ်လၢတလၢတပှဲၤအဃိန့ၣ် ပှၤမၤတၢ်ဖိတလၢတပှဲၤန့ၣ် မၤဝဲအသန့ၣ်ဝဲကတဝးခဲလၢာ်ဘၣ် နာ်က့အလီၢ်လၢပဘၣ်ပျဲၢ်ဘၣ်မး အန့ၣ်န့ၣ် အဝဲန့ၣ် အခဲနအိၣ်ဖဲန့ၣ် connection တအိၣ်ဘၣ်လီၤ connection တအိၣ်ဘၣ် connection တအိၣ်ဘၣ်န့ၣ် အန့ၣ်နအိၣ်ဖဲန့ၣ်တဘၣ်လၢၤဘၣ် အခဲန့ၣ် connection မ့ၢ်အိၣ်ယါနီၤ အဃိန့ၣ် ယဖိစၢ်မ့ၢ်န့ၣ်န့ၣ် ယဖိကန့ၣ် ယဟဲတဲတၢ်န့ၣ် ယပာ်လီၤဖဲန့ၣ် ယတအိးထီၣ်ဘၣ်နာ်က့န့ၣ် အဝဲအိၣ်လၢန့ၣ် ဟဲကနၣ်ဝဲသ့လီၤမး, ကနၣ်ဝဲပတဲန့ၣ် အဝဲနုာ်လီၤဖဲလီၤ. အဃိန့ၣ် ပတုၤလၢ ပမ့ၢ်ထုးလီၤကွံာ် ပမ့ၢ်ပဲာ်ထံတၢ်လဲၣ်တန့ၣ် ပဘၣ်ထုးလီၤကွံာ်အတၢ်ခဲကန့ၣ်, ပမ့ၢ်ထုးလီၤတၢ်ခဲန့ၣ် အ phone လၢအကိးပမၤတၢ် system မၤကျါန့ၣ် ပတုာ်ဘၣ်. ပမ့ၢ်တထုးလီၤကွံာ်တၢ်ခဲဘၣ်န့ၣ် တၢ်ခဲအိၣ်လၢကိးန့ၣ် အဝဲဒၣ် phone န့ၣ်မၤတၢ်လီၤ. အနၣ်ရံၣ်လၢကိးမၤ ပပဲာ်ထံနာ်က့န့ၣ် အနၣ်ရံၣ်န့ၣ်မၤတၢ်လၢကိးကန့ၣ်လီၤ. အဃိန့ၣ် အဝဲအိၣ်လၢန့ၣ်နာ်က့န့ၣ် နပဲာ်ထံတၢ်န့ၣ်ဝဲ ဟဲကနၣ်ဝဲဒၣ် တၢ်ဂီၤကန့ၣ် ဟဲဟံးဝဲသ့, ဟဲဟံးလၢ ဟဲနုာ်လၢပ phone ပူၤလီၤဒီး ပဒိတၢ်ဂီၤတၢ်မနုၤန့ၣ် ဟံးဝဲသ့မးတဂၤ, နထံၣ်အဂီၤဒီးမၤဝဲ ထီၣ်ဘးခဲလၢာ်တၢ်လီၤ. ကဲန့ၣ်အါ ပယီၤနာ်က့န့ၣ် ကန့ၢ်ဖဲဖဲ မ့ၢ်လဲၤထီၣ်တၢ်မၤလိလၢ Russia ကန့ၣ် မၤလိသးလၢ အဝဲကနုာ်လီၤဘုတၢ်ကနုာ်လီၤကလးတဂၤန့ၣ် ထီၣ်တၢ်မၤလိလၢဟံးဝဲကန့ၣ် မၤလိဝဲန့ၣ် ကန့ၢ်ဖဲကြၢး မ့ၢ်လၢလီၤတံၢ်မးတဂၤ ခီၣ်လၢခီၣ်ဒီးတဟးလူၤဒွဲၣ်သဝီဒူဟုကၢ်သးလၢအပူၤက့ၤ အတၢ်ဂံၢ်တၢ်ဘါန့ၣ် ကမ့ၢ်ထဲန့ၣ်လၢၤဘၣ်. ခီဖျိလၢ တၢ်ဒုးတၢ်ယၤဃိဒီးအကပၤအါ, အါန့ၣ်န့ၣ် လၢတၢ်ဒိလၢခူဒိၣ်ဝ့ၢ်ဒိၣ်န့ၣ် တၢ်စးသးတၢ်ဒုးကဲထီၣ်တၢ်လၢယဟီန့ၣ် အကဟဲကၢ်သိးအပူၤတအိၣ်လၢၤဘၣ်. လီၤန့ၣ် အခဲကၢ်သိး ယဆိကမိၣ်သုးက့ဃိၣ်ကတဲဘၣ်သုလီၤလၢ အခဲန့ၣ် ပယီၤ တဖုဒီးတဖုတၢ်အီၣ်န့ၣ် ကတုၤဝဲ ကတံာ်ကတီၤဂီၢ်န့ၣ် အတလဲၤလၢအဂ့ၢ်ကျိၤဘၣ်ဒီးတုၤဘၣ်တၢ်ကီတၢ်ခဲအိၣ်ဖးအိၣ်ဖးဒိၣ်. အဃိန့ၣ်လၢခီၣ်သုးဒုးပတဘၣ်ယိၣ်ထဲန့ၣ်ဘၣ်. ပတဘၣ်ယိၣ်လၢၤဘၣ် မ့ၢ်ပတဘၣ်ယိၣ်ထဲန့ၣ်ဘၣ်. ခံခါတခါန့ၣ် အဝဲမၤဝဲတသ့လၢၤဘၣ်န့ၣ် သိးလၢအပှၤသးသီၣ်လၢတၢ်မဲာ်ညါအိၣ်ဒံးဒီး အိၣ်ကၢဃာ်န့ၣ် အဝဲ လူၤမၤအိၣ်ထီၣ်ဝဲအသးသီၣ်လၢကဘီယူၤဒီးဟါမၢ်န့ၣ်န့ၣ် ကဘီယူၤဒီးပတတူၢ်ဘၣ်ဘူးဒီးပတတူၢ်လီၤပျံၤလီၤဖုးန့ၣ် တၢ် အဒိကျိဖးဒိၣ်သီၣ်ကလုာ်န့ၣ် အတဘၣ်နာ်က့န့ၣ် နကနၣ်နပျံၤတၢ် အဲကျိဖးဒိၣ်တၢ်ဒုးကဲထီၣ်ဘၣ်တၢ်န့ၣ် ပှၤတနီၤအီၣ်မ့ၤတဘဲအစုကနီၤခိၣ်ကနီၤ အန့ၣ်ကျိဖးဒိၣ်သီၣ်ကျီတၢ်လီၤ. အခဲန့ၣ် ကဘီယူၤဟဲဖျးဖီခိၣ်ဒီးပစံး, ကဘီယူၤဟဲသီၣ်ဒီးပစံး, တၢ်န့ၣ် တၢ်ဒုးဖးညါ တၢ်လီၤပဒုးတီၤ တၢ်ပတသ့ၣ်ညါန့ၣ် နာ်က့န့ၣ် ယအဲၣ်ဒိးတဲလိၤလိၤန့ၣ် ပယီၤန့ၣ် အဝဲကဘီယူၤဟးခးလီၤလၢတၢ်ခးပနီၣ် ဃုဝဲတၢ်ခးပနီၣ်တခါတခါခးလီၤ. ဒ်သိးအလံပူၤဒဲမ့ၢ်ဂ့ၤ ခိၣ်လဲၣ်ဒဲမ့ၢ်ဂ့ၤ နမ့ၢ်လဲၤခးတမ့ၢ်တခးဘၣ်. အကျိချံဒီးကဘၣ်ဟးခးဒီးအတၢ်ပနီၣ်အိၣ်ဒီဒူၣ် တမ့ၢ်ထဲဒ်ပန့ၣ်ခးဘၣ်အိၣ်တၢ်လီၢ်ဒီဒူၣ် လၢသုးက့တဘျုးဒူၣ်အပူၤ တမ့ၢ်ထဲနဝဲတမ့ၢ်ထဲကီၢ်သူလ့ၤပှၤလၢတၢ်ကီၢ်ဂၤန့ၣ် လၢကီၢ်စဲၣ်ဂၤန့ၣ် အိၣ်ဒီဒူၣ်ဒီး အဃိန့ၣ် တၢ်လိၣ်ဖး ဒီးတၢ်ပီးလီန့ၣ်တမ့ၢ်အိၣ်အါထဲန့ၣ်ဘၣ်. အိၣ်အါထဲန့ၣ်ဘၣ်ဒီး မ့ၢ်ဘၣ်တဲလိၤလိၤန့ၣ် ကဘီယူၤသူနာ်က့န့ၣ် တၢ်ထီၣ်တဲာ်ထီၣ်ကျီလီၤ. ပှၤမၤစၢၤ ချုးလိာ်ခံတချုးလိာ်ခံကန့ၣ်လီၤ. ဒီးကစၢ်ဘၣ်ကၠီလိသးနၤ တၢ်ကီတၢ်ခဲအိၣ်ရၣ်ယံၤလီၤ. တၢ်ပီးလီတလၢတပှဲၤယံၤဘၣ်. ဒီးကဘီယူၤန့ၣ်အိၣ်နာ်က့တဂ့ၤခဲလၢာ်ဘၣ်. တဂ့ၤဂ့ၤတနီၤတဂ့ၤတနီၤလီၤ. တၢ်ကီတၢ်ခဲအိၣ်ဒီဒူၣ်ယံၤလီၤ. အဃိန့ၣ် တလိၣ်ပျံၤထဲန့ၣ်ဘၣ်. တလိၣ်ပျံၤထဲန့ၣ်ဘၣ်န့ၣ် အဒိ တၢ်တဲန့ၣ် အလဲၤခးဝဲတၢ်ခးတဘၣ်ယံၤဘၣ်. ခးဝဲမ့ၢ်ဘၣ်တၢ်နာ်က့တဘၣ်ပှၤယံၤဘၣ်. အမ့ၢ်ဘၣ်ပှၤတၢ်နာ်က့ပသံယံၤဘၣ်န့ၣ် အဘၣ်ဒိအိၣ်ယံၤ. အန့ၣ်ဝဲန့ၣ် ယတတဲဟီန့ၣ် ယဆိကမိၣ်လၢတလိၣ်ဘၣ်ယိၣ်ထဲန့ၣ်ဘၣ်မး အခဲဒီးမ့ၢ်ကတီၤလၢကၠိတဖျၢၣ်ဒီး ပခူၣ်လၢတၢ်ပူၤန့ၣ် ကဘၣ်လီၤ မ့ၢ်ဟဲခးဘၣ်ဖုး ပခူၣ်လၢတၢ်ပူၤ မ့ၢ်လီၤတုၤလၢပခိၣ်ဒီဟီဒီးန့ၣ် မ့ၢ်ကျိချံန့ၣ် ပှၤပျံၤလၢပဂီၢ် အမ့ၢ်လီၤတဲာ်လၢနကပၤတစဲးဟီဒီးဝဲ တၢ်ပျံၤဟီဒီး ပတဲလၢကသံၣ်တဝၣ်တဲ တၢ်ပျံၤန့ၣ်ကသံၣ်တဝၣ် တဲလၢပျံၤတဂ့ၤန့ၣ် ပျံၤလီၤ. ပှၤသံန့ၣ် အမူခါမး နတပျံၤအီၤဒီး အခဲအိၣ်လၢဟီၣ်ခိၣ်လာ်ဒီး ပှၤယီၢ်ဘၢလီၤအဖီခိၣ်ဒံးဒီး နကလဲၤပျံၤအီၤန့ၣ် အတၢ်ကဆၢထၢၣ်မၤနၤဒ်လဲၣ် တမၤဘူနီတဘျီဘၣ်. ပပျံၤဘၣ်တခါန့ၣ် မ့ၢ်တဘျီန့ၣ် တၢ်ပျံၤန့ၣ်အမုၢ်နံၤဝဲလီၤ ပတဲလၢအကသံၣ်ဒီး နာ်က့န့ၣ် ပမ့ၢ်ဆိကမိၣ်အါတက့ၢ်သ့ၣ်ညါတဲအီၤန့ၣ် မ့မ့ၢ်တၢ်ပျံၤလၢတၢ်သံတၢ်ပှၢ်ကန့ၣ်တကလုာ်အီၤန့ၣ် ယဆိကမိၣ်ကယါဘျါသ့လီၤ. အန့ၣ်န့ၣ် အယအဲၣ်ဒိးအိၣ်မူနံၣ်တကယၤလီၤ နာ်က့ယကအိၣ်မူသၢနံၣ်ဘျီလီၤ. အန့ၣ် ကၢ်သိးတၢ်ပျံၤန့ၣ် ပမံမံန့ၣ်သံလိာ်သ့လီၤ ပပျံၤတၢ်သံ အန့ၣ် လၢတဖျးမ့ၢ်တၢ်ပူၤန့ၣ် ပလီၤတဲာ်သံသ့ၣ်ခံသ့လီၤ တဖျးမ့ၢ်တၢ်ပူၤန့ၣ် ပသံသ့မုၢ်လီၤမး အဃိန့ၣ်န့ၣ် ကဘီယူၤကခးယၤအဃိယကသံ မ့ၢ်ဆိကမိၣ်လီၤ ယမ့ၢ်ဟဲဝံန့ၣ်ကၠိန့ၣ် ယကဲလၢကျိချံတဖျၢၣ်န့ၣ် ပှၤတ့ယကဲလၢယဂီၢ်ဒီး ကဟဲတုၤလၢယဂီၢ်တခီလီၤ. ပှၤမ့ၢ်တဟဲဝံန့ၣ်ကၠိန့ၣ်ဒီးယၤန့ၣ်န့ၣ် အမ့ၢ်ခးဝဲဒၣ်တဘၣ်ယၤဘၣ် မ့ၢ်ဘၣ်နၤယတသံဘၣ်ယၤန့ၣ်န့ၣ် အအိၣ်တဘျုးဘျုး မ့ၢ်ဆိကမိၣ်ရှဲယၤန့ၣ်န့ၣ် တမုၢ်နံၤမုၢ်သီန့ၣ် တအိၣ်လၢပစုပူၤနီတဂၤဘၣ် ကသံၣ်သရၣ် ကသံၣ်သရၣ်န့ၣ် ယကတဲနီၤ ကသံၣ်သရၣ်ဖးဒိၣ်တဂၤ ယကတဲမ့ၢ်လၢမ့ၢ် ကသံၣ်သရၣ်ဖးဒိၣ်တဂၤ အနၢ်ပၢၢ်ကသံၣ်သီကၠၢ်ကၠၢ်နၤလီၤ. နာ်က့န့ၣ် လၢတဖျးမ့ၢ်တၢ်ပူၤန့ၣ် အလဲၤမူဒါ လဲၤမူဒါဟဲက့ၤလၢကျဲ ကါအိၣ်ကတုာ်ဒီး အဝဲလဲၤတသ့ဟးလၢခီၣ် ဟးလၢခီၣ်လီၤတၢ်တဝါထီၣ်ဒီးသံလီၤ. ကသံၣ်သရၣ်ဖးဒိၣ်တဂၤ ကတီၤထီၣ်ဆူလၢကၠၢ်ကၠၢ်နၤနၤ နာ်က့လၢတၢ်တပာ်သးတီၢ်ပူၤန့ၣ် ဟးထီၣ်လၢအဟံၣ်ဂီၤခီန့ၣ် သူၣ်ဖှံသးညီလီၤ ဟဲက့ၤတဘျီလၢအကၠိလီၤ. အဖိမါဖုသံပျီၢ်သံကၠၢ်န့ၣ် တၢ်သံန့ၣ်န့ၣ် ဟဲအိၣ်ပှၤသ့ကိးမုၢ်နံၤဒဲး ကိးဆၢကတီၢ်ဒဲး ကိးနၣ်ရံၣ်ဒဲးလီၤအဃိန့ၣ်န့ၣ် ကဘီယူၤန့ၣ်ပျံၤအီၤဖဲကြၢးဘၣ် ယကသံလၢကဘီယူၤ ယကသံလၢမနုၤလဲၣ်န့ၣ် ပတသ့ၣ်ညါလီၤပသးဘၣ်. အဆၢကတီၢ်ဘၣ်န့ၣ် ပလဲၤလီၤ. နကၢခးလိာ်ခီၣ်ဒ်တန့ၣ် ပမ့ၢ်ဆိကမိၣ်လီၤတံၢ်လီၤဆဲးကၠၢ်န့ၣ် တခါဃီဒီးဆိကမိၣ် ပပျံၤတၢ်စှၤလီၤတက့ၢ်. မ့ၢ်ယတဲယၤလဲၣ်န့ၣ် ယဲနာ်က့ ယမၤစှၤလီၤ ယတၢ်ပျံၤကၠၢ်လီၤ ယသံတဘူၣ်ဘၣ်မ့ၢ်ညါ ယ ယသံတဘူးလၢညါန့ၣ် လီၤဂာ်ခဲယသံဘူးလံ, ယတအဲၣ်ဒိးသံနၤဆါဒံးဘၣ်, ဘၣ်မနုၤန့ၣ် ယမ့ၢ်သံန့ၣ် ယမ့ၢ်တဘံဒံးဘၣ် ဆၢကတီၢ်ခဲန့ၣ်, ယတတဲ, အဃိန့ၣ်န့ၣ် တၢ်ပျံၤန့ၣ်လၢညါပပျံၤ, ပပျံၤဒီး ပကပျံၤလၢကျိလၢဝးဒီး လၢတၢ်ဒုးတၢ်ယၤ ကျိချံကဘၣ်ပှၤန့ၣ် ပမ့ၢ်ဆိကမိၣ်ဒၣ်က့ၤ ပှၤလၢတထံၣ်ဘူးကျိနီတဘျီန့ၣ် ဘၣ်သံကျိအိၣ်, ပှၤတကဲသုးဘၣ်သံလၢကျိအိၣ်, ပှၤလၢတထံၣ်ဘူးကျိနီတဘျီ ကျိဝံၤဆါဘၣ်သံအီၤဒ်အကျိအိၣ်လီၤအဃိန့ၣ်န့ၣ် မ့ၢ်ကဲန့ၣ်ဟီဒုး တလိၣ်ပျံၤဆူညါ, ပျံၤဆံးလီၤက့ၤတကဲန့ၣ်, ပမၤဆံးလီၤက့ၤတၢ်ပျံၤတၢ်န့ၣ်သ့လီၤဘၣ်န့ၣ်လီၤ, ကဘီယူၤန့ၣ်တဘၣ်ပျံၤဆူညါ, အဝဲ ကျိချံကျိသၣ်ကအိၣ်လၢလၢလီၢ်လီၢ်လၢ ကသူဝဲဒ်သိးအသးလီဝဲတဲတမ့ၢ်ဘၣ်, ဝံၤဒီးတၢ်ခးပနီၣ်န့ၣ် တမ့ၢ်အိၣ်ထဲမုၢ်ကၠီကီၢ်တမ့ၢ်ထဲ အဝဲ သုးက့ယဲၢ်ပူၤ တမ့ၢ်ထဲဒ့မုၢ်တပီၤဘၣ်, ဒ့မုၢ်ဟဲခးဝံၤအီၤ တဟဲခးဝံၤခးက့ၤ တဟးခးက့ၤ တဟဲခးဝံၤခးက့ၤလီၤဖဲန့ၣ် တမ့ၢ်မ့ၢ်ဘၣ်န့ၣ်, တမ့ၢ်မ့ၢ်အီၤ ကဘၣ်ခးဒီးအတၢ်လီၢ်လၢအဂၤတဲဒ် တလိၣ်ကိၢ်ထဲန့ၣ်ဘၣ်, ကိၢ်တကဲဖိတကဲဖိဘၣ်လီၤ.